ဂီၤနံၤဟါလၢအဂ့ၤကိးဂၤဒဲး ဒီပုၢ်ဝဲၢ်ထံၣ်လိာ်ကဒီးသးလၢတနံၤညါအံၤလၢ Karen Knowledge Talk လါမၤရှး 3 သီ 2022 ဘၣ်ဃးဒီး Ukraine Russia တၢ်ဒုးအဂ့ၢ်န့ၣ်လီၤ. ဒီပုၢ်ဝဲၢ်နီၤ ပကနၣ်စၢ်ကွၢ် Ukraine ဒီး Russia ဒုးလိာ်သးန့ၢ်ဝဲဒၣ် 7 သီခီဃီၤလၢ 8 သီလံနီၤ. အဃိန့ၣ် တၢ်ပာ်ဖျါစ့ၢ်ကီးဝဲဒၣ် UN ဟးထၢၣ်ဝဲဒၣ်စရီနီၤ မနုၤမတၤဒီးတၢ်ဂ့ၢ်တထံၣ်တထံၣ် ရှဲပၠးနီၣ်သးအိၣ်ခိးကနၣ်နီၤ ဒီပုၢ်ဝဲၢ်နီၤ. ပကလဲၤလၢတၢတခါန့ၣ် အဝဲဒၣ်ဘၣ်ဃးဒီး EU နီၤ EU Europe ဒီး NATO န့ၣ် အအိၣ်တကပၤဃီလီၤ. ဘၣ်ဆၣ်သနာ်က့န့ၣ် အဲၣ်ဒိးတဲရှဲတစဲးဖိလၢ EU န့ၣ် မ့ၢ်ဝဲဒၣ် တၢ်ကရၢကရိတဖုလၢအဝဲသ့ၣ်ဂဲၤလိာ်တၢ်ဟူးတၢ်ဂဲၤဘၣ်ဃးလၢမုၢ်ကျိၤဝဲၤကွာ်တကပၤနီၤ. မ့မ့ၢ်လၢ NATO န့ၣ် North Atlantic Treaty Organization နီၤ အဝဲသ့ၣ်အတၢ်ဟူးတၢ်ဂဲၤန့ၣ် ဘၣ်ဃးဝဲဒၣ်လၢသုးတကပၤနီၤ အကဲဝဲဒၣ်သုးတၢ်ဟူးတၢ်ဂဲၤတကပၤ. မ့မ့ၢ်လၢ EU Europe ယိယိန့ၣ် ဘၣ်ဃးလၢမုၢ်ကျိၤဝဲၤကွာ်တကပၤ တၢ်ဟူးတၢ်ဂဲၤတဒ်သိးဘၣ်နီၤ. အဃိန့ၣ် ပဘၣ်နၢ်ပၢၢ်ဒ်န့ၣ် ခဲခဲအံၤန့ၣ် တၢ်ကစီၣ်ပာ်ဖျါဝဲဒၣ်လၢ Europe န့ၣ် အဝဲဒၣ် မၤစၢၤ ကမၤစၢၤနီၤ ကတီၤထီၣ်အသးလၢကျိၣ်လၢစ့န့ၣ် လၢကမၤစၢၤဝဲဒၣ် Ukraine လၢကပှ့ၤတၢ်စုတၢ်ကဝဲၤအဂီၢ်န့ၣ် တဲဝဲဒၣ် ကတီၤထီၣ်ဃာ်ဝဲဒၣ်စ့န့ၣ် အိၣ်ဝဲဒၣ် အကကွဲၢ် 500 အဝဲဒၣ် Europe နီၤ အကကွဲၢ်လၢစ့ Euro န့ၣ် အကကွဲၢ် 500 နီၤ. တၢ်ကစီၣ်ပာ်ဖျါဝဲဒၣ်ဒ်န့ၣ် အပူၤကွံာ်န့ၣ် Europe နီၤ န့ၣ် အတမၤစၢၤဝဲဒၣ် ပှၤလၢအဒုးတၢ်ယၤတၢ်နီတဘျီနီတဖုနီတဂၤဘၣ် ကီၢ်နီတဘ့ၣ်ဘၣ်နီၤ. ပကနၢ်ဟူဝဲဒၣ်လၢအပူၤကွံာ်တၢ်ဒုးလၢ Syria ဟီ လၢ Iraq ဟီ တၢ်ဒုးသ့ၣ်တဖၣ်န့ၣ် အကဲပှၤလၢအပူထီၣ်လီတရၣ်နီၤ. အဃိန့ၣ် အဝဲသ့ၣ်တဟ့ၣ်ဂံၢ်ဘါဒီးတမၤစၢၤဘၣ်. ပမ့ၢ်ကွၢ်က့ၤလၢ Ukraine ခဲခဲအံၤန့ၣ် အဝဲသ့ၣ်တၢ်ဒုးန့ၣ် ကဲထီၣ်သးန့ၣ် ခီဖျိလၢ အဝဲဘၣ်တၢ်ဆီၣ်တံၢ်မၤနၢၤအီၤနီၤ. အဝဲဒၣ်န့ၣ် ဘၣ်တၢ်ဖီၣ်ဃံးအီၤလၢ communist နီၤ. Communist ဘၣ်တၢ်ဖီၣ်ဃံးအီၤန့ၣ် အဃိသတးန့ၣ် တကြၢးတဘၣ်ဘၣ်ဒီး ဖဲဖဲန့ၣ် EU န့ၣ် အိၣ်တသ့အိၣ်တဘၣ်ဘၣ်နီၤ ကဘၣ်ဂဲၤဆၢထၢၣ်ဒီးမၤစၢၤအီၤန့ၣ်လီၤ. အဝဲသ့ၣ်မၤစၢၤဝဲဒၣ်လၢအဟး sanction ပံးဝဲဒၣ်မုၢ်ကျိၤဝဲၤကွာ် ခီပညီအဝဲဒၣ် ban ဝဲဒၣ် Russia န့ၣ် ကျဲအိၣ်ဒီဒူၣ်လံနီၤ. ဘၣ်ဆၣ်သနာ်က့ မ့ၢ်တဲလၢတၢ်ဒုးတၢ်ယၤတပၤန့ၣ် EU န့ၣ် မ့ၢ်ဒၣ်ဆိကတၢၢ်ခဲခဲတဘျီလၢအမၤစၢၤဝဲဒၣ် Ukraine န့ၣ်လီၤ. ခဲခဲန့ၣ် ဘၣ်ဃးလၢ EU ဘၣ်ဃးလၢဟီၣ်ခိၣ်န့ၣ် အါတက့ၢ်န့ၣ် ပှၤမၤစၢၤဒီးပှၤဆီၣ်ထွဲဝဲဒၣ် Ukraine လီၤ. Ukraine န့ၣ် ပှၤကိးဂၤဒဲးထံၣ်လီၤခဲခဲန့ၣ် အဝဲဒၣ်န့ၣ် ဘၣ်တၢ်ဘံးဃာ်အီၤ ဘၣ်တၢ်ဖီၣ်ဃံးဃာ်အီၤလၢ communist နီၤ. အဝဲဒၣ်ကဲ democracy ထံကီၢ် အဲၣ်ဒိးထူၣ်ဖျဲးဒီးနာ်က့န့ၣ် ခီဖျိတၢ်မၤနၢၤအီၣ်ဃီၣ်တၢ်လဲၤဒုးအီၤအဃိန့ၣ် EU နာ်က့န့ၣ် ကွၢ်ဝဲတသ့လၢၤဘၣ်အဃိန့ၣ် ကဘၣ်မၤစၢၤဝဲန့ၣ်လီၤနီၤ. ဘၣ်သူၣ်ဘၣ်သးနီၤ EU န့ၣ် တမၤစၢၤဝဲဒၣ်ပှၤလၢတၢ်ဒုးတၢ်ယၤတၢ်စုတၢ်ကဝဲၤနီတဘျီဘၣ်. ဘၣ်ဆၣ်သနာ်က့လၢ Ukraine တဘျီန့ၣ် ကဟ့ၣ်မၤစၢၤဒၣ်စ့အကကွဲၢ် 500 န့ၣ် လၢ EU အစ့န့ၣ်မ့ၢ်နီၤ Euro အစ့န့ၣ် လၢကပှ့ၤဝဲဒၣ်တၢ်စုတၢ်ကဝဲၤ ဒီးကဆှၢဃီၤန့ၢ်ဝဲဒီးကမၤစၢၤဝဲဒ်န့ၣ်မ့ၢ်နီၤ. အဃိသတးန့ၣ် မ့ၢ်တၢ်ကစီၣ်လၢအမုာ်တခါနီၤ လၢပမၤ ပကနၣ်ဒီးပသးဆူၣ်ထီၣ်လၢပှၤဟ့ၣ်ဂံၢ်ဘါ ပှၤမၤစၢၤဝဲဒၣ် Ukraine အိၣ်ဝဲဒၣ်န့ၣ်လီၤ. ဒီးဖဲဖဲန့ၣ်န့ၣ် တၢ်ကစီၣ်စံးစ့ၢ်ကီးဝဲဒၣ်လၢခဲခဲအံၤနီၤ ဖဲအကတၢၢ် 7 သီတနံၤန့ၣ်နီၤ ကဲ UN ပာ်ဖှိၣ်ဝဲဒၣ်တၢ်ကစီၣ်သ့ၣ်မတၤသ့ၣ်န့ၣ် ခဲလၢာ်ခဲဆ့န့ၣ် ပာ်ဖှိၣ်ဝဲဒၣ်ပှၤသံပှၤစံၣ်နီၤ ပှၤစံၣ်န့ၣ်ထီၣ်ဘးလၢကကွဲၢ်လံနီၤ immigration န့ၣ်ထီၣ်ဘးလၢကကွဲၢ်လံနီၤ. အဃိန့ၣ် လၢဟီၣ်ခိၣ်ချၢန့ၣ် တအိၣ်နီတဘျီဘၣ်မ့ၢ် စးထီၣ်ဖဲတၢ်ဒုးခံဘျီဘျီဝံၤလီၢ်ခံန့ၣ် တၢ်ဒုးအံၤန့ၣ်နီၤ. အဃိန့ၣ် Russia မၤတၢ်တထံၣ်န့ၣ် ဖးမးညါနီၤ ဖးနးညါ အဃိသတးန့ၣ် 7 သီတီၢ်ပူၤန့ၣ် ပှၤ immigration န့ၣ် အိၣ်ဝဲဒၣ် ဒီဘၣ်ဒီကကွဲၢ်လံ ဘျီဒ်န့ၣ် ပှၤသံန့ၣ် အိၣ်ဝဲဒၣ် အထိ 200 အကျါန့ၣ် အကထိ အရ sorry 2000 အကျါန့ၣ် ပၣ်ဃုာ်ဝဲဒၣ်ဒီးပှၤဖိသၣ်စ့ၢ်ကီး. အဃိန့ၣ် တၢ်ထံၣ်ဝဲဒၣ်လၢ Russia တၢ်မၤ Putin တၢ်မၤတခါအံၤန့ၣ် တမ့ၢ်တၢ်လၢ အကြၢးဘၣ်လၢၤဘၣ်န့ၣ် မ့ၢ်လီၤတံၢ်လံမ့ၢ်နီၤ. အဃိသတးန့ၣ်န့ၣ် လၢတၢ်ဂ့ၢ်ဒ်အံၤအဖီခိၣ်န့ၣ် အခီၣ်ထံးန့ၣ် Putin န့ၣ် တဲဝဲဒၣ်လၢ တၢ်ကဒုး Ukraine န့ၣ် တၢ်ကဒုးဝဲဒၣ်ထဲလီၤလၢ အဝဲဒၣ်သုးအတၢ်လီၢ် တၢ်လီၢ်လၢဘၣ်ဃးဒီးသုးဒုးသ့ၣ်သ့ၣ်တဖၣ်မ့ၢ်ဧါ, တၢ်တမၤဘၣ်ဝဲဒၣ် public ဘၣ်, တၢ်တမၤဘၣ်ဒိဆါဒၣ်ဒူဖိသဝီဖိ civil ပှၤထံဖိကီၢ်ဖိဘၣ်. ဘၣ်ဆၣ်သနာ်က့န့ၣ် ခဲခဲအံၤန့ၣ် ဒီပုၢ်ဝဲၢ် အတၢ်န့ၣ်တမ့ၢ်လၢၤဘၣ်နီၤ. အဝဲဒၣ် evidence န့ၣ် အိၣ်ခဲလၢာ်လီၤ ပှၤမၤတၢ်ကစီၣ်ဖိ ပှၤဒိတၢ်ဂီၤန့ၣ် ဖျါအိၣ်ခဲလၢာ်လီၤနီၤ. ဖဲလီၤလၢလါမၤရှး 1 သီအံၤလီၤန့ၣ် မဟါကအုလီၤန့ၣ် အဝဲဒၣ်လဲၤခးလီၤဝဲဒၣ် တၢ်ဆါဟံၣ်နီၤ, လဲၤခးဟးဂီၤဝဲဒၣ်တၢ်ဆါဟံၣ်, လဲၤခးဟးဂီၤဝဲဒၣ်ပှၤဖိသၣ် kindergarten ကၠိနီၤ, နကမၤမနုၤလဲၣ် ပှၤဖိသၣ်ကၠိန့ၣ် လဲၤခးဟးဂီၤ မ့ၢ်ဧါ, ဘၣ်ဒီး university နီၤ, ခးဟးဂီၤသ့ၣ်တၢ်သ့ၣ်တဖၣ်န့ၣ် အါမးနီၤ, ယဒုးနဲၣ်ပၠးသုလၢတၢ်ဂီၤမူလၢတၢ်ကပၤဖဲန့ၣ်, အဃိသတးန့ၣ် တကြၢးလၢၤဘၣ် မ့ၢ်ဧါ, တကြၢးလၢၤဘၣ်အဖီခိၣ်န့ၣ်န့ၣ် ဘၣ်မနုၤဃိလၢအဝဲဒၣ်ဘၣ်ခးဝဲဒၣ်တၢ်သ့ၣ်တဖၣ်န့ၣ်လဲၣ်နီၤ, ခီၣ်ထံးန့ၣ်တဲဝဲဒၣ်လၢ တၢ်ကဒုးလီၤသုးလီၤ မ့ၢ်ဧါ, ကဲကဲလဲၤခးဒီးပှၤတဝီဖိလၢကၠီလံ ပှၤစံၣ်ကၠီလံ ပှၤဘၣ်ဒိပှၤသံအိၣ်မ့ၢ်ဧါ, ဒ်သိးယတဲတ့ၢ်န့ၣ် အဃိန့ၣ် ပှၤထီၣ် ပှၤ immigration ကဲဒိၣ်ခါသဲးန့ၣ် တကကွဲၢ်ထီၣ်ဘးလံနီၤ, ဘျီဒ်န့ၣ် ပှၤသံန့ၣ် ထီၣ်ဘးလၢ 2000 ပှၤသဝီဖိနီၤ, ဘျီဒ်န့ၣ် ပၣ်ဃုာ်စ့ၢ်ကီးဒီးပှၤဖိသၣ်တကြၢးတဘၣ်လၢၤဘၣ်နီၤ, ဖဲန့ၣ် UN န့ၣ် ထၢဖှိၣ်ဝဲဒၣ် တၢ်ဂ့ၢ်တၢ်ကျိၤန့ၣ် တဲဝဲဒၣ်ဒ်န့ၣ်, ဘၣ်မနုၤဃိလၢနဘၣ်လဲၤခးဝဲဒၣ် တၢ်ဆါဟံၣ်လဲၣ် အတၢ်ပညိၣ်န့ၣ်မ့ၢ်ဒ်သိးလၢ တၢ်ဒုးကဲထီၣ်ဘျီန့ၣ်ညါ သုးကဘၣ်ဒိမ့ၢ်ဧါ, ကသံအိၣ်ကဘၣ်ဒိ, နမ့ၢ်ဘၣ်ဒိနဘၣ်လဲၤဖဲလဲၣ် နဘၣ်လဲၤတၢ်ဆါဟံၣ်မ့ၢ်ဧါ, အတၢ်တိာ်တၢ်ပညိၣ်န့ၣ်မ့ၢ်တၢ်ဒ်န့ၣ် ကမၤဟးဂီၤဝဲတၢ်ဆါဟံၣ်, ဒ်သိးလၢ Ukraine အသုးန့ၣ် မ့ၢ်ဘၣ်ဒိနာ်က့န့ၣ် အထီၣ်ဘၣ်တၢ်ဆါဟံၣ်သ့လၢၤဘၣ် ကသံလီၤစှၤက့ၤဝဲ, အတၢ်တိာ်ဒ်န့ၣ်, ဒီးတၢ်သံကွၢ်အိၣ်ထီၣ်ကဒီးလၢဘၣ်မနုၤဃိလၢနဘၣ်လဲၤခးဒီး အဝဲဒၣ် kindergarten လီၤ မ့ၢ်အသူငယ်ဒါအကၠိ ပှၤဖိသၣ်အကၠိလီၤ, မ့ၢ်နတၢ်မၤမတၤလီၤ နတၢ်ပညိၣ်မနုၤလီၤနီၤ. အဃိသတးန့ၣ် တၢ်န့ၣ်တကြၢးတဘၣ်လၢၤဘၣ်, ဘျီလဲၤခးကဒီးဝဲဒၣ် university တဖျၢၣ်နီၤ, တၢ်ကစီၣ်ပာ်ဖျါဝဲဒၣ် university တဖျၢၣ်န့ၣ် အမံၤဝဲဒၣ်လၢ Karazin National University နီၤ. University တဖျၢၣ်န့ၣ် အကဲဝဲဒၣ်ပှၤကၠိဖိန့ၣ် အိၣ်အါဝဲဒၣ်လၢပှၤ India ဖိ, ပှၤ India ထဲပှၤ India ဖိန့ၣ် အိၣ်ဝဲဒၣ် 180,000 ဂၤနီၤ. University ကၠိတဖျၢၣ်န့ၣ် ကၠိတဖျၢၣ်န့ၣ် စံးဝဲဒၣ်ကၠိလၢအသိၣ်လိဝဲဒၣ်ပှၤဖိသၣ်လၢ ပှၤကၠိဖိလၢအလဲၤထီၣ်ဝဲဒၣ် university ဖဲန့ၣ် အမၤလိဝဲဒၣ် engineer ဒီး medicine နီၤ, ဘၣ်ဃးလၢကသံၣ်ကသီတကပၤဒီး engineer တကပၤနီၤ. အဃိန့ၣ် အဝဲဒၣ် university တဖျၢၣ်န့ၣ် ခးဝဲဒၣ်ဒီး အဝဲဒၣ်လီၤပှီၤဝဲဒီတဖျၢၣ်ဒီးပှၤစံၣ်စ့ၢ်ကီးန့ၣ်လီၤ. မ့မ့ၢ်လၢပှၤသံဟီဒုး အဝဲဒၣ်တကွဲးဖျါဝဲစ့ၢ်ကီးဘၣ်နီၤ, ဖဲန့ၣ်ဒီးယတဲတသ့စ့ၢ်ကီးဘၣ် နာ်က့တဲဝဲဒၣ်လၢပှၤကၠိဖိအီၤဒီး အနီၣ်ဂံၢ်နီၣ်ဒွးတအိၣ်ဒၣ်ထဲန့ၣ်ထဲန့ၣ်လီၤနီၤ. အဃိသတးန့ၣ် ဒီပုၢ်ဝဲၢ် အတၢ်န့ၣ်တကြၢးတဘၣ်လၢၤဘၣ်. ဖဲန့ၣ်အဖီခိၣ်န့ၣ် criminal court နီၤ, criminal court လၢဘၣ်ဃးလၢဟီၣ်ခိၣ်ဒီတဖျၢၣ် ပကတဲတ့ၢ်မးလၢတရားရုံးအဒိၣ်ကတၢၢ်လၢဟီၣ်ခိၣ်ချၢမး တမ့ၢ်လၢကီၢ်တဘ့ၣ်တဘ့ၣ်လၢၤဘၣ်. ကွၢ်ဝဲဒၣ်တၢ်တခါအံၤန့ၣ် ခဲခဲအံၤန့ၣ် criminal court လၢဟီၣ်ခိၣ်ဒီတဖျၢၣ်န့ၣ် စးထီၣ်ဃုသ့ၣ်ညါဝဲ ထံၣ်ဝဲဒုးထံၣ်ဝဲလံလၢမဲာ်ညါ, ထံၣ်ဝဲလံပှဲၤမဲာ်လံ ဘၣ်ဆၣ်န့ၣ် အကဘၣ်ဃုဝဲဒၣ် evidence လၢ ကဟံးန့ၢ်ဝဲဒၣ် Russia အတၢ်ဂ့ၢ်တၢ်ဝီန့ၣ်လီၤ. အဃိန့ၣ် မ့ၢ်အကမၤဒီးဝဲကဲလဲၣ်န့ၣ် ပဘၣ်ခိးကနၣ်ဒီး ခဲခဲဒၣ်အဝဲသ့ၣ် criminal court န့ၣ် တဲဝဲဒၣ် စးထီၣ်ဃုသ့ၣ်ညါဝဲလံနီၤ, စးထီၣ်ထၢဝဲဒၣ် ခီပညီ စးထီၣ်ဃုသ့ၣ်ညါဒီး စးထီၣ်ထၢဖှိၣ်ဝဲဒၣ်တၢ်ဂ့ၢ်တၢ်ကျိၤ ဘၣ်ဒီး evidence လၢအဝဲသ့ၣ်မၤတၢ်မနုၤမၤတၢ်မတၤ ကအိၣ်ဒီး evidence လီၤတံၢ်လီၤဆဲးလၢတချုးလၢကဖီၣ်ဝဲဒၣ် Russia ဘၣ်န့ၣ်မ့ၢ်ဧါ, ကဖီၣ်ဝဲဒၣ် Putin ကဖီၣ် Russia ကဖီၣ်ကီၢ်ဒီဘ့ၣ်ဧါသ့ၣ်ညါဘၣ်နီၤ, ပအိၣ်ခိးကနၣ်ဒံး. အဃိန့ၣ် အဝဲသ့ၣ်ခဲခဲစးထီၣ်ဟူးဂဲၤဝဲဒၣ်လံနီၤ criminal court န့ၣ် ထံၣ်ဝဲဒၣ်လၢတၢ်တကြၢးတဘၣ်လၢၤဘၣ်နီၤ, အတၢ်မၤသံဒ်တမ့ၢ်မၤသံ တမ့ၢ်လၢသုးတၢ်ဒုးလၢၤဘၣ် အကဲဟးမၤသံလၢဒူဖိတဝီဖိလီၤအဃိန့ၣ် တကြၢးလၢၤဘၣ်နီၤ. တၢ်လၢ criminal court န့ၣ် အဝဲဒၣ် အဒိၣ်မးနီၤ, တမ့ၢ်ဒ်သိးလၢ court မုၢ်ဆ့ၣ်မုၢ်ဂီၤဘၣ်. မ့မ့ၢ်လၢနအီၣ်ဟုၣ်အီၣ်ဘျၣ်တၢ် court သ့ၣ်မတၤသ့ၣ်န့ၣ် လီၤဆီတၢ်ကျါန့ၣ်ဟီဒ်န့ၣ် အဝဲဒၣ်နတဲတၢ်မ့ၢ်သ့ န lawyer မ့ၢ်အိၣ်န့ၣ် နပူၤဒံး, ဒ်သိးလၢ criminal court အပတီၢ်လီၤဒ်န့ၣ် ပှၤတၢခံသၢန့ၣ် ပှၤကဃုန့ၢ် evidence လီၤ. ပှၤကဃု evidence ပှၤကဃုသ့ၣ်ညါနဂ့ၢ်နကျိၤ ပှၤကထၢဖှိၣ်ဒီး ပှၤမ့ၢ်န့ၢ် evidence လီၤတံၢ်လီၤဆဲးလီၤ တၢခံသၢပှၤဖီၣ်နၤလီၤနီၤ. နက proof အဂီၢ်န့ၣ် န option တအိၣ်လၢၤဘၣ်, နကတဲပူၤနသးအဂီၢ်န့ၣ် option လၢၤဘၣ်နီၤ, ပှၤဖီၣ်နၤတဘျီဃီလီၤနီၤ, ဘျီပှၤကစံၣ်ညီၣ်နၤလီၤနီၤ. အဃိန့ၣ် ကဟဲလၢလီၢ်ခံပတီၢ်တခါန့ၣ် မ့ၢ်ဒၣ်တၢ်ဒုးသ့ၣ်ညါဘၣ်ဃးလၢ criminal court န့ၣ်လီၤနီၤ. ဒ်န့ၣ်အသိး တၢ်ဘၣ်ထွဲဘၣ်ဃးဒီးမုၢ်ကျိၤဝဲၤကွာ် ပတဲဝဲဒၣ်လၢ bank မ့ၢ်ဧါ, အ World Bank နီၤ, တၢ်လၢ World Bank န့ၣ် အဒိၣ်ကတၢၢ်လၢဟီၣ်ခိၣ်ချၢလီၤ. အဃိန့ၣ် မ့မ့ၢ်လၢ Russia န့ၣ် ပှၤဒီၣ်တဲာ်တၢ်လံနီၤ, ပှၤတ ခီဖျိဒ်သိးယတဲတ့ၢ်အသိးလၢမ့ၢ်ဧါ, ခီဖျိလၢပှၤတမၤဃုာ်အီၤလၢၤဘၣ်န့ၣ် မ့ၢ်ဒၣ်ဒ်သိးလၢပှၤတလဲၤ ဒ်သိးလၢ ထံကီၢ်တဘ့ၣ်ဒီးတဘ့ၣ်အိၣ်ဒီးသုးထံသုးကွဲ company လဲၤ invest တၢ်န့ၣ်မ့ၢ်နီၤ. အဃိန့ၣ် မ့ၢ်ဘၣ်ဃးလၢ Russia invest န့ၣ် အဝဲဟဲ invest တၢ်နာ်က့န့ၣ် ပှၤတဟံးတၢ်လၢၤဘၣ်နီၤ. တၢ် invest တၢ်မ့ၢ်ဂ့ၤ တၢ်လၢပ invest တၢ်န့ၣ် အိၣ်အမျိုးမျိုးမ့ၢ်နီၤ. နကမၤဝဲဒၣ် investment လၢ business တအိၣ်က့, နကမၤဝဲဒၣ်လၢ trade တအိၣ်က့, ကအိၣ်အမျိုးမျိုးမ့ၢ်နီၤ. အဃိသတးန့ၣ် တၢ်လၢပှၤတတူၢ်လိာ်ဝဲဒၣ် Russia နီတဂၤလၢၤဘၣ်နီၤ. World Bank န့ၣ် ကျီတဲာ်အီၤနီၤ. ဒ်န့ၣ်အသိးန့ၣ် ဒ်သိးယတဲတ့ၢ်တၢ်ကစီၣ်လၢအပူၤကွံာ်န့ၣ် ဒီပုၢ်ဝဲၢ်သုမ့ၢ်ကနၣ်သုကသ့ၣ်နီၣ်ထီၣ်နီၤ. SWIFT န့ၣ် ဘၣ်မနုၤဃိအခီၣ်ထံးခါန့ၣ် တၢ်တကျီတဲာ်အီၤထီၣ်ထီၣ်ဘၣ်လဲၣ်နီၤ. တၢ်သ့ၣ်ညါဝဲ တၢ်ဆိကမိၣ်ပာ်ဝဲဒၣ်လၢ အတၢ်ဂံၢ်စၢ်အိၣ် အတၢ်ဂံၢ်ဆူၣ်အိၣ် SWIFT လၢအကဲဝဲဒၣ်တခါန့ၣ် ပှၤမ့ၢ်ကျီတဲာ်ဝဲဒၣ် ပှၤမ့ၢ်ပတုာ်ဝဲဒၣ် ထုးထီၣ်ကွံာ်ဝဲဒၣ် Russia န့ၣ် Russia န့ၣ် ကလဲၤမၤသကိးဒီးတရူးနီၤ. ကလဲၤမၤသကိးဒီးတရူးန့ၣ် အဝဲန့ၣ်ကဆူၣ်ထီၣ် ဘၣ်ဆၣ်သနာ်က့ဒီး ပမၤတသ့ဘၣ်နီၤ. တၢ်လၢပှၤဘၣ် ban ဘၣ် sanction န့ၣ် ဘၣ်ထုးကွံာ်ဒီးဘၣ်ထုးကွံာ်လီၤ. ဖဲပှၤထုးကွံာ်ဝဲဒၣ် SWIFT နီၤ ကကျီတဲာ်ဝဲဒၣ် ban သ့ၣ်တဖၣ်လံန့ၣ် ခဲခဲအံၤန့ၣ် တၢ်ကစီၣ်ပာ်ဖျါဝဲဒၣ်လၢ Russia ပှၤသ့ၣ်တဖၣ်န့ၣ်မ့ၢ်နီၤ, Russia ထံဖိကီၢ်ဖိသုးထံအသုးကၠွဲလၢ ကယဲၢ်မ့ၢ် Russia န့ၣ် ပှၤ ban အီၤလံအဃိသတးဒီး အဝဲသ့ၣ်န့ၣ် လဲၤအိးထီၣ်က့ၤအဘၣ်နီၤ, အဘၣ်လၢတရူးကီၢ်န့ၣ်လီၤနီၤ. တရူးန့ၣ်အိၣ်ဒီးအနီၢ်ကစၢ်ဘၣ်မ့ၢ်နီၤ, အနီၢ်ကစၢ်ဘၣ်တၢ်တရူးကီၢ်ဖးဒိၣ် business ဒၣ်နီၤ. အဃိန့ၣ် အဝဲသ့ၣ်ခဲခဲန့ၣ် လဲၤခါဃီၤက့ၤအခီၣ်လၢတရူးကီၢ်ဒီး လဲၤမၤက့ၤအဘၣ်သ့ၣ် လဲၤအိးထီၣ်က့ၤအဘၣ် ဘၣ်ဃးလၢစံးဘှါယံၤအဘၣ်မနုၤလၢနခီပၤလံနီၤ. အဃိန့ၣ် တကမၣ်ဘၣ်တၢ်ခါန့ၣ် သပှၢ်ကတၢၢ်လီၤနီၤ. အဃိန့ၣ် ဒ်န့ၣ်အသိး တကးဒံးဘၣ်လၢပှၤ ban ဝဲဒၣ် Russia အဖီခိၣ်န့ၣ် တၢ်ကစီၣ်ပာ်ဖျါစ့ၢ်ကီးဝဲဒၣ်လၢ ပသ့ၣ်ညါခဲခဲလီၤလီၤဆဲးန့ၣ် အိၣ်ဝဲဒၣ်သထ့ခံဂၤနီၤ. သထ့ခံဂၤန့ၣ် တၢတဂၤန့ၣ် သုကနၢ်ဟူဘၣ်လီၤ ပှၤဘီထူအိၣ်တခါမ့ၢ်နီၤ, ဘီထူလၢအကဲဝဲဒၣ် club လၢအမံၤဝဲဒၣ်လၢ Chelsea န့ၣ်နီၤ. Chelsea န့ၣ် ဘၣ်တၢ်အိၣ်နီၤလၢ Russia billionaire နီၤ. Chelsea အ club ဘီထူတဖုန့ၣ် အဝဲဒၣ် company တဖျၢၣ်န့ၣ် ဘၣ်တၢ်အိၣ်နီၤလၢ Russia သထ့ဖးဒိၣ်တဂၤနီၤ. ဘၣ်ဆၣ်န့ၣ် ဒ်လၢပတဲတ့ၢ်အသိး ခီဖျိလၢတၢ် ban ကွံာ်ဝဲဒၣ် Russia ခဲလၢာ်ခဲဆ့ ပၢၢ်တုၤလၢလုၢ်တၢ်ပြၢတန့ၢ်လၢၤဘၣ်ဒီး နဘီထူ company ဖျၢၣ်န့ၣ် နသူအီၤသ့လၢၤဝဲလဲၣ်မ့ၢ်ဧါ, ခဲခဲနမၤတၢ်သ့ဘၣ်နီၤ, န invest ကျါဒီး အိၣ်နကဆူလီၤမ့ၢ်ဧါ. ခဲခဲန့ၣ် အဃိန့ၣ်န့ၣ် Chelsea အ owner billionaire တဂၤန့ၣ် တဲဝဲဒၣ်လၢ အခီပညီ ကြေညာလီၤဝဲဒၣ်လၢအကဆါကွံာ်အ club တခါန့ၣ်မ့ၢ်နီၤ, Chelsea တခါန့ၣ် ပှၤမ့ၢ်ပှ့ၤဒီးကဆါကွံာ်ဝဲ အဝဲဒၣ်အ club အဘီထူ ဒီတဖုယဲန့ၣ်မ့ၢ်နီၤ, အ invest က့ခါန့ၣ် ကဆါကွံာ်ဝဲဒီတဖုလီၤ. ဘၣ်မနုၤဃိလၢအပာ်ဃာ်ဝဲနာ်က့န့ၣ် သူဝဲတသ့လၢၤဘၣ်, အပှၤဘီထူဖိနာ်က့ လဲၤထူဘီပှၤတဟံးယဲဒၣ်လၢၤဘၣ်, ပှၤတတူၢ်လိာ်နီတပူၤလၢၤဘၣ်အဃိသတးန့ၣ် ကဆါဝဲဒၣ် Chelsea အဘီထူ club တခါန့ၣ်လီၤ. အဃိန့ၣ် မ့ၢ်မတၤကပှ့ၤဒၣ်လဲာ် ပတသ့ၣ်ညါဘၣ်နီၤ, ခီဖျိလၢပှၤ ban ဝဲဒၣ် Russia အဃိသတးန့ၣ် အဝဲကဲဝဲဒၣ် Russia အဃိန့ၣ် မ့ၢ်ပှၤကလဲၤပှ့ၤတၢ်အိၣ်က ပတသ့ၣ်ညါဘၣ်နီၤ, မ့ၢ်အကိးဆါဒီးအကိးဆါဝဲလံလၢအ Chelsea အ club ဘီထူတဖုန့ၣ်နီၤ, company တဖျၢၣ်န့ၣ်. အဃိသတးန့ၣ် ခံခါတခါလၢမ့ၢ်ဝဲဒၣ်သထ့အိၣ်တဂၤစ့ၢ်ကီးနီၤ, သထ့တဂၤန့ၣ် အမံၤဒီး အမံၤန့ၣ် Alisa Usmanov, ပာ်တၢ်ကျိးဂၤအံၤဖးတဘၣ်ဘၣ်နီၤ, အကဲ Russia စ့ၢ်ကီး, သထ့ဖးဒိၣ်တဂၤနီၤ, သထ့ဂၤန့ၣ် တဲဝဲဒၣ် အချံကဘီဖးဒိၣ်တဘ့ၣ် ယကဒုးနဲၣ်ပၠးသုလၢတၢ်ဂီၤဖဲတၢ်ကပၤန့ၣ်နီၤ, သုကွၢ်ချံတဘ့ၣ်န့ၣ်န့ၣ်နီၤ, အိၣ်အကထြၢပှဲၤထွဲလၢသ့ၣ်ညါလၢၤဘၣ်, နာ်က့အကွဲးဒၣ်လၢအထီအ foot န့ၣ် 512 foot နီၤ, အထီတမ့ၢ်လၢကစီၤထီဘၣ်, ထီ ချံတဘ့ၣ်န့ၣ် ကကဲထီၣ်အဂီၢ်န့ၣ် တၢ်တ့အီၤန့ၣ် တံာ်တာ်ဝဲဒၣ် 52 လါ, 52 လါန့ၣ် 4 နံၣ်ဘျဲၣ်ညါနီၤ, ချံတဘ့ၣ်န့ၣ်ကဲထီၣ်အဂီၢ်န့ၣ် ခဲခဲအံၤန့ၣ် အဝဲကဲဝဲဒၣ် ခီဖျိလၢအဝဲကဲဒၣ် Russia billionaire အဃိန့ၣ် အဝဲဟးယၤ တၢ်နသ့ၣ်ညါ billionaire ဒၣ်ကချံကဘီဒီးကံလၢပလၢပူၤမ့ၢ်ယၤ, ခဲခဲန့ၣ် ပှၤသ့စ့ၢ်ကီးအတၢ်နီၤ, ခီဖျိအဝဲကဲဒၣ် Russia တၢ်ဝဲတဲလၢခီၣ်ထံးလံမ့ၢ်ယၤ, ခီပညီကယဲၢ်မ့ၢ် Russia န့ၣ် ပှၤက ban အီၤန့ၣ် ပှၤစးထီၣ် ban အီၤတဆီဆီ သထ့တၢ်ဖိတၢ်လံၤ တၢ်စုလီၢ်ခီၣ်ခိၣ်ဟံၣ်ဃီ property ပှၤသ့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 မ့ၢ်ယၤ, ခဲခဲန့ၣ် အဝဲဒၣ်အဃိန့ၣ် ချံကဘီတဘ့ၣ်န့ၣ်န့ၣ် အပှ့ၤန့ၣ် လီၤလၢဝဲဒၣ်လၢ စ့ dollar န့ၣ် အဝဲချံတဘ့ၣ်န့ၣ် အလီၤလၢဝဲဒၣ်လၢစ့ dollar န့ၣ် အကကွဲၢ် 600, ချံတဘ့ၣ်န့ၣ် အဝဲဒၣ်လီၤလၢဝဲဒၣ်လၢစ့ dollar န့ၣ် အကကွဲၢ် 600 နီၤ, အကကွဲၢ် 600 ဒီးဒွးတက့ၤတဘၣ်လၢၤဘၣ်နီၤ, စ့အထီၣ်ပူၣ်ဒုနီၤ, အဃိန့ၣ် ပတဲလၢကကွဲၢ် 600 န့ၣ် ဖးရးယါနီၤ, အကကွဲၢ် 600 န့ၣ် ဘူးကပှဲၤသိးညါလၢအဝဲဒၣ် Euro မၤစၢၤဝဲဒၣ် Ukraine တၢ်စုကဝဲၤအပှ့ၤခဲခဲအံၤညါနီၤ, အဃိန့ၣ် ချံကဘီဘ့ၣ်န့ၣ် တၢ်သ့ဝဲလံနီၤ, မၤတဘၣ်ဘၣ်မ့ၢ်ယါ တၢ်သိၣ်တၢ်သီဒီးတၢ်သိၣ်တၢ်သီလီၤ, ပှၤကဘၣ်သ့န့ၣ် ပှၤကသ့လီၤနီၤ, နရှူဧါ နသးဘၣ်ဖှီၣ်ဧါ န stress န depression မၤစၢၤလိာ်သးသ့လၢၤဘၣ်နီၤ ဒီပုၢ်ဝဲၢ်နီၤ, အဃိန့ၣ်န့ၣ် အဝဲဒၣ် Russia နီၤ မ့ၢ်စ့ၢ်ကီး Russia ချံကဘီတဘ့ၣ်တၢ်သ့ဝဲစ့ၢ်ကီးန့ၣ်လီၤ. အဃိန့ၣ်န့ၣ် အဝဲဒၣ်ပကလဲၤကဒီးလၢတၢ်ဂ့ၢ်ဆူမဲာ်ညါတခါနီၤ ခဲခဲအံၤန့ၣ် တၢ်ဒုးတၢ်ယၤန့ၣ် တဲဝဲဒၣ်လၢခီပညီ အိၣ်ထီၣ်ဝဲဒၣ်လၢ Ukraine ဒီး Russia အဘၢၣ်စၢၤန့ၣ် ကဲထီၣ်တၢ်မၤလိလၢထံကီၢ်တဘျုးဘ့ၣ်. ခဲခဲအံၤန့ၣ် တၢ်ကစီၣ်ပာ်ဖျါစ့ၢ်ကီးဝဲဒၣ်လၢ Finland နီၤ, Sweden နီၤ, Finland န့ၣ် လၢအပူၤကွံာ်န့ၣ် အနီၢ်ကီၢ်န့ၣ် အဝဲသ့ၣ်အိၣ်လီၤကစၢ်တၢ်သိၣ်တၢ်သီဒၣ်ဝဲလီၤမး အတမၤတၢ်ဒုးတၢ်ယၤဘၣ်, အဝဲဒၣ်အတ join NATO ဘၣ် democracy လံ democracy လံ, ဘၣ်ဆၣ်သနာ်က့န့ၣ် လၢအပူၤကွံာ်န့ၣ် မ့မ့ၢ်လၢအပဒိၣ်န့ၣ် အဲၣ်ဒိး join ဝဲဒၣ် NATO မးနီၤ, ဘၣ်ဆၣ်သနာ်က့ အမ့ၢ်ဘၣ်ပှၤထံဖိကီၢ်ဖိန့ၣ် အိၣ်လၢ 40, 50 မျးယါလီၤ အဲၣ်ဒိး join NATO လၢအပူၤကွံာ်ဒီးတမ့ၢ်ခဲခဲဘၣ်. ဘၣ်ဆၣ်သနာ်က့န့ၣ် အဝဲဒၣ် Finland ဒီး Sweden န့ၣ် စးထီၣ်ဝဲဒၣ်ဖဲအထံၣ်ဝဲတၢ်ဒိတၢ်တဲာ်လၢခဲခဲအံၤ communist ဖီၣ်ဃံးဝဲဒၣ် အဝဲဒၣ် Ukraine ဒီး ဖီၣ်ဃံးဝဲတန့ၢ်ဘၣ်ဒီး လဲၤခးဝဲဒၣ် Ukraine ခဲန့ၣ် အဝဲသ့ၣ်နာ်က့န့ၣ် ဟူးထီၣ်လံနီၤ. အပှၤထံဖိကီၢ်ဖိသ့ၣ်တဖၣ်န့ၣ် ဂုာ်ကျဲးစၢး ကွဲးထီၣ်အမံၤ ကွဲးထီၣ်အသးလၢက join ဝဲဒၣ် NATO န့ၣ် ပှဲၤဂၤပှဲၤဂၤပှဲၤဂၤနီၤ. အဝဲဒၣ် Finland ဒီး Sweden နီၤ အန့ၣ်ခီဒုဒၣ် Russia ဟ့ၣ်ပလီၢ်ပာ်အီၤလံဒီး မ့ၢ်ဧါ လၢယတဲတၢ်ကစီၣ်အပူၤကွံာ်န့ၣ် သုမ့ၢ် သုကွၢ်အဒိ Ukraine ခဲအံၤမ့ၢ်ဧါ သုမ့ၢ်လဲၤဝဲ join ဝဲဒၣ် NATO န့ၣ် သုကထံၣ်ဘၣ်ဒ်သိး Ukraine ခဲအံၤမ့ၢ်ဧါ. ဘၣ်ဆၣ်သနာ်က့ခဲန့ၣ် ပျံၤတၢ်လံနီၤ အဝဲဒၣ် Finland ဒီး Sweden န့ၣ် ပျံၤတၢ်လံအဃိဒီး အဝဲသ့ၣ်စးထီၣ်ဆှၢထီၣ်အမံၤလၢ က join ဝဲဒၣ် NATO စ့ၢ်ကီးန့ၣ်လီၤ. လၢအပူၤကွံာ်န့ၣ် အပဒိၣ်အဲၣ်ဒိး join န့ၣ် အဝဲသ့ၣ်အဲၣ်ဒိး join ဘၣ်နီၤ အဲၣ်ဒိးအိၣ်ဒံးကျိာ်လီၤ. ဘၣ်ဆၣ်န့ၣ် ထံၣ်တၢ်ဒိတၢ်တဲာ်လၢ Ukraine ခဲန့ၣ် ဆှၢထီၣ်မံၤဆှၢထီၣ်သးဒ်သိးလၢကလဲၤ join ဝဲဒၣ် NATO သတးန့ၣ် မ့ၢ်တၢ်ဒ်န့ၣ်နီၤ ဒီပုၢ်ဝဲၢ်နီၤ. ဒီးလၢအကတၢၢ်တခါန့ၣ် မ့ၢ်ဝဲဒၣ်ပကတဲဝဲဒၣ်ဘၣ်ဃးလၢတၢ်စုတၢ်ကဝဲၤအိၣ်တခါ ယကဒုးနဲၣ်ပၠးသုဖဲအဂီၤဖဲတၢ်ကပၤန့ၣ် တၢ်စုတၢ်ကဝဲၤတခါဒီးကိးဝဲဒၣ်လၢ vacuum bomb နီၤနီၤ. တၢ်စုတၢ်ကဝဲၤန့ၣ် လီၤပျံၤဒိၣ်မး အဝဲသ့ၣ်တဖၣ်န့ၣ် တဲဝဲဒၣ်ဘၣ်ယိၣ်ဝဲဒၣ်လၢ Russia န့ၣ် ကသူဘၣ်ဖုးဝဲဒၣ်တၢ်စုတၢ်ကဝဲၤတခါအံၤ လၢကလဲၤဒုးဝဲဒၣ် Ukraine န့ၣ်လီၤ. တၢ်စုတၢ်ကဝဲၤတခါအံၤန့ၣ် အအၢဒိၣ်မးနီၤ. အအၢထဲလဲၣ်န့ၣ်န့ၣ် တုၤဒၣ်လဲာ်လၢပှၤတဲဝဲဒၣ်လၢပှၤတဘၣ်သူအီၤလၢ ထံလီၢ်ကီၢ်ပူၤတၢ်ဒုးဘၣ်, ပှၤဘၣ်သူအီၤလၢတၢ်ဒုးလၢတၢ်ဒုးပျီလၢတအိၣ်ဒီးဘူးပှၤခူပှၤကညီပှၤဟံၣ်ပှၤဃီပှၤဒူသဝီန့ၣ် ပှၤဘၣ်သူအီၤတၢ်ဒုးပျီပူၤလီၤ. အဝဲတၢ်ကျိချံတခါန့ၣ် အိၣ်ဝဲဒၣ်ဒီးအ radar နီၤ. န့ၣ်အဝဲ ကျိချံတခါအံၤန့ၣ် အဝဲမ့ၢ်လီၤတဲာ်န့ၣ်မ့ၢ်နီၤ အ radar န့ၣ် အအိၣ်ဒီးအ radar တခါန့ၣ် တၢ်လၢ radar န့ၣ် တဲလၢပှၤကညီကျိာ်တဘၣ်ဘၣ် radar လီၤနီၤ. Radar န့ၣ် ကပြါနီၤ ပှၤလၢအိၣ်ဘူးသ့ၣ်တဖၣ်န့ၣ် မ့ၢ်နၢဘၣ်ဝဲန့ၣ် ကကဲထီၣ်တၢ်ဆါနီၤ အပသိၣ်ကအုၣ် အပသိၣ်ကကျၣ်အဃိန့ၣ် အကဲပၣ်ဃုာ်ဒီးတၢ်စုတၢ်ပျၢ်ဖိစၢ်န့ၣ်မ့ၢ်နီၤ. ဘၣ်ယိၣ်ဝဲထဲလီၤလၢ အဝဲဒၣ် Russia န့ၣ် ကလဲၤသူဝဲဖုးတၢ်စုတၢ်ကဝဲၤခါန့ၣ် ဘၣ်ဆၣ်သနာ်က့န့ၣ် တၢ်ကစီၣ်သန့လၢအမ့ၢ်ဝဲဒၣ် CNN တခါနီၤ အဝဲသ့ၣ်ဒိဝဲဒၣ် YouTube တၢ်ဂီၤန့ၣ် ထံၣ်ဝဲဒၣ်လၢ ကျိချံတခါအံၤန့ၣ် ဘၣ်တၢ်လဲၤဆှၢဃီၤအီၤလၢကလဲၤဒုးဝဲဒၣ် လၢ Ukraine ဖဲလဲၤလၢကျဲဆၢကတီၢ်န့ၣ် satellite ဒိလီၤပဖျါဝဲဒၣ်ဒ်န့ၣ်လီၤ. အဃိန့ၣ် မ့ၢ်တၢ်ခးအီၤလံ တၢ်တခးလံဟးဒီး တသ့ၣ်ညါလီၤတံၢ်ဘၣ်နာ်က့လၢ ကျိချံတခါအံၤန့ၣ် တၢ်လဲၤဆှၢဃီၤလၢ တၢ်ကလဲၤဒုးဝဲဒၣ် Ukraine န့ၣ် လဲၤလၢကျဲဆၢကတီၢ်န့ၣ် CNN တၢ်ကစီၣ်လၢအမ့ၢ်ဒၣ် satellite တၢ်ဂီၤန့ၣ် ဒိလီၤဝဲဒၣ်ဖျါဝဲဒၣ်ဒ်န့ၣ်လီၤ. တၢ်ကစီၣ်ပာ်ဖျါဝဲဒၣ်ဒ်န့ၣ် အဃိသတးဒီး ပဝဲတနံၤညါအံၤ တၢ်ကစီၣ် update သး အိၣ်ပှဲၤပှဲၤန့ၣ်လီၤ. ယသ့ၣ်ညါဒီး ယကနၣ်ဒီးယထံၣ်န့ၣ်မ့ၢ်နီၤ. အဃိန့ၣ် ယ share န့ၢ်လိာ်သးဒီပုၢ်ဝဲၢ် share န့ၢ်လိာ်သးဒီးလၢလီၢ်ခံတၢ်ကစီၣ်မ့ၢ် update သ့ၣ်န့ၣ် ပက share န့ၢ်လိာ်သး ပှၤလၢကနၣ်အံၤတၢ်ကစီၣ်မ့ၢ်မုာ်န့ၣ် သးပ့ၤနီၣ်တဂ့ၤနီၤ. သးပ့ၤနီၣ် like, comment, subscribe တၢ်သံကွၢ်မ့ၢ်အိၣ်န့ၣ် သံကွၢ်လီၤဒီး ယကဃုသ့ၣ်ညါဒီး ယစံးဆၢသုသ့လီၤနီၤ. အဃိန့ၣ် ပကထံၣ်လိာ်သးလၢလီၢ်ခံတဘျီ တၢ်ဘျုးဒိၣ်မးလီၤ.